ဂီၤလၢအဂ့ၤနီၤ ဒီပုၢ်ဝဲၢ်ကိးဒံကိးဂၤ, တဂီၤညါအံၤ တၢ်လၢယအဲၣ်ဒိးတီၣ်ဖျါထီၣ်ပၠးဒီပုၢ်ဒီဝဲၢ်ဂီၤမီၢ်သကိးသ့ၣ်တဖၣ်န့ၣ် မ့ၢ်ဝဲဒၣ်ချၢၣ်ခိၣ်လၢယဟဲဆ့ၣ်နီၤလၢအကပၤန့ၣ်လီၤနီၤ. ဒီပုၢ်ဝဲၢ်ကထံၣ်နီၤ, မ့ၢ်ယတၢ်ဂီၤဟီမးဖျါဂ့ၤအတဂ့ၤတဝါဘၣ်သ့ၣ်ညါဘၣ်နီၤ. ချၢၣ်တခိၣ်အံၤ ဘၣ်မတၤဒ်လဲၣ်လၢ ပာ်ယုၢ်ဝဲမံၤလၢချၢၣ်အုငါနီၤ. တၢ်လၢချၢၣ်အုငါစံးဒၣ်န့ၣ် တၢ်လၢအုငါန့ၣ် ပှၤဖိသၣ်နီၢ်ဆံးဆံးသ့ၣ်တဖၣ်န့ၣ်နီၤ ပှၤကိးဝဲလၢပှၤအုငါ, ပှၤအီၣ်ငဲသ့ၣ်ညါဘၣ် ပှၤကိးဝဲပဖိသၣ်ဒီးဟီၣ်သီၣ်ဝဲအုငါအီၣ်ငဲအယဲန့ၣ် သီၣ်ကိးမံၤလီၤ. အဂ့ၢ်အကျိၤန့ၣ် အဝဲန့ၣ် ယဘၣ်ဘၣ်တဘျုးဘီလံ, ပှၤတမ့ၢ်ထဲယၤတဂၤဘၣ်, ယတံၤသကိးဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဘၣ်က့ၤ, ဘၣ်မနုၤလဲၣ် ဂ့ၢ်ခီၣ်ထံးစးထီၣ်အသးန့ၣ် ဒီပုၢ်ဝဲၢ်သ့ၣ်နီၤ အဝဲ ပှၤဒိးန့ၢ်ယၤတၢ်ဂီၤတအိၣ်ဘၣ်ဝံသးစူၤနီၤ, အဝဲဒၣ်အိၣ်ခိးစီၤဝါကျိၣ်ဒီး အတပၢၢ်ထီၣ်နီတခီၣ် အဃိန့ၣ် ယဟဲလီၤတဂၤ, မုၢ်ဆါခါယဲတလိၣ်ဘၣ်နီၤ, ခါခါအံၤ ပှၤဟဲက့ၤမၤအီၣ်က့ၤကျိာ်ဖဲအကပိာ်ကပၤဒီး မၤသးတၢ်လီၤပျံၤလီၤဖုးသ့ၣ်တဖၣ်ဒီး လီၤစှၤဖးဒိၣ်ညါ, ယကဆ့ၣ်နီၤညီ တုၤလၢတုၤဒံးဘၣ်ဒီးကကိၢ်ညါက့ၤနီၤ, ပှၤဆ့ၣ်နီၤတကၠီၤခီယဲခီၣ်ဆါဒိၣ်မးဒီပုၢ်ဝဲၢ် အဝဲအံၤ မ့ၢ်တၢ်အနီၢ်ကီၢ်လၢပှၤတီၤပျၢ်ဒ့ ကိးဂၤဒဲးသ့ၣ်ညါဒီးပလၢၢ်ဘၣ်ဝဲ ဃၣ်ဃၣ်နီၤ, ဒီးပှၤပျံၤအီၤဒိၣ်မး မုၢ်နၤတၢ်ခံးပှၤဟဲတဘူၣ်ဘၣ်. ဖဲန့ၣ်အခါန့ၣ် ကါကျဲတအိၣ်ဒံးဘၣ်နီၤ, ကါကျဲတအိၣ်ဒံးဘၣ် ဒီးပှၤဖိသၣ်န့ၣ် အဝဲသံကၠိၣ်အါ, ဖဲတၢ်ဆူးတၢ်ဆါမ့ၢ် ဘၣ်တမုာ်ဘၣ်ကျါထးမ့ၢ်တမ့ၢ် တၢ်ညၣ်ဂိၢ်ဃၢ် တၢ်ဆူးဟံၣ်ဆါဟံၣ်တအိၣ်ဘၣ်. ပကလဲၤဆှၢဖိလံၤန့ၣ် တၢ်ဆါဟံၣ်တအိၣ်ဘၣ်, အဆၢကတီၢ်ဖဲန့ၣ်အိၣ်န့ၣ်အိၣ်, ပလဲၤတတုၤဘၣ် ခီဖျိလၢကါကျဲတကျိဘၣ်အဃိ, ပှၤကူစါယါဘျါဝဲလၢ တၢ်အူတၢ်ပီ အဝဲကသံၣ်ပၢ်လၢပှၢ်လၢ်ကျါန့ၣ် မ့ၢ်ဘျါဒီးဘျါ တဘျါဘၣ်ဒီး ပှၤဟဲဆှၢနုာ်ဝဲဖဲ အဝဲ ချၢၣ်ဂံၢ်တခါအံၤအကဆိးပူၤန့ၣ်နီၤ, အဝဲဒိၣ်ထီၣ်ဒီးဒိၣ်ဘၢက့ၤတနီၤလံ. အလၢဖိသၣ်လၢညါန့ၣ် အမ့ၢ်သံန့ၣ် ပှၤဘိၣ်ဝဲဒၣ်လၢတၢ်ကံးညာ်, အမနီၢ်မ့ၢ်ဆံးန့ၣ် ပှၤဃီန့ၢ်မီဝၣ်ကလုၢ်ဒီးပှၤဆွံလီၤဝဲ, ဒီးဝံၤဘျီန့ၣ် အဟဲဆှၢနုာ်ဝဲဖဲချၢၣ်တခိၣ်ကဆိးပူၤ, အဃိသတးန့ၣ် တၢ်လၢယပလၢၢ်ဘၣ်အီၤန့ၣ် ပှဲၤထီၣ်ဝဲခံဘျီ ဖဲလၢယဖိသၣ်ခွါ ဖိထီၣ်တဒိၣ်တဆံးနီၤ, ဟဲလၢဟးဃုအီၣ်ဃးအီၣ်တၢ်သ့ မ့ၢ်ဖဲ 17 နံၣ် 18 နံၣ်န့ၣ်, ကျဲတဘိယဟဲလ့အီၣ်ဒ့ၣ်လၢညါ ဒ့ၣ်အိၣ်ဝဲနီၤ ထံကျိပူၤ, တကပၤဒီးထံကျိအိၣ်ခံဘိလီၤဆဲးလိာ်သးဖဲန့ၣ်, လ့အီၣ်ဒ့ၣ်ဒီးပဟးက့ၤဒီး အဝဲပှၤဖိသၣ်န့ၣ် ဟီၣ်သီဖဲချၢၣ်ကိးပှံၤလီၤ, အငဲအငဲအငဲ, လၢလ့ကပၤဒီးဟီၣ်သီယဲနီၤ, လ့ကပၤတခါန့ၣ် ပှၤလဲၤဆွံလီၤဝဲက့ၤလၢအဝဲဒၣ်ပှၤဖိဒံဖိသၣ်, ယဟ့ၣ်ဒုးကွၢ်ဒီပုၢ်ဒီဝဲၢ်နီၤ, လၢတၢ်ဖီခိၣ်လ့ကပၤတခါန့ၣ်နီၤ, အဝဲအိၣ်ထဲပှၤဖိသၣ်အကၠိၣ်သ့ၣ်တဖၣ်နီၤ, ဘၣ်မတၤဒ်လဲၣ် ဖိသၣ်သံကၠိၣ်ယဲန့ၣ် ပှၤတခူၣ်လီၤဝဲဘၣ်ဒီး တကုဃိဝဲက့ၤဘၣ်, ပမၤဝဲညီညီန့ၣ်လၢဟဲဆွံလီၤလၢ ပတဲယၤလဲၣ် သ့ၣ်ကဆူး လ့ကဆူး ဝၣ်ကဆူး, ဒီးချၢၣ်တခိၣ်အံၤ လါဒိၣ်လါပှဲၤဆၢကတီၢ်န့ၣ်နီၤ, အဝဲမ့ၢ်ဟဲပျးကွၢ်န့ၣ် အဝဲကဟီၣ်သီၣ်န့ၢ်နၤလၢမုၢ်နၤနီၤ, ဘၣ်ဆၣ်နာ်က့ တမ့ၢ်ကိးဘျီဘျီဒဲးလၢၤဘၣ်, မ့ၢ်လၢညါဒီးမးမးလီၤ, ဟီၣ်သီၣ်မးမးလီၤ. ဒီးယတံၤသကိးတဂၤအပုၢ်န့ၣ်, အပုၢ်လၢပကိးလၢခါအံၤ ပကိးလၢသရၣ်ရဲၣ်ဘုအပုၢ်ဖဲန့ၣ်ခါန့ၣ် တၢ်တကဲထီၣ်ပှၤခရံာ်ဖိဒံးဘၣ်နီၤ, အဝဲတမ့ၢ်အပုၢ်ဝဲ, အပုၢ်မုၣ် ကိးဝဲနီၢ်ငူဖီနာ်က့သ့ၣ်ဂ့ၤ ပှၤဟဲဆွံဃီၤဝဲ, ပှၤဟဲဆွံဃီၤဝဲလ့ကဆူးပူၤ, မ့တမ့ၢ်ချၢၣ်ကဆူးပူၤနီၤ, ယဆိကမိၣ်န့ၣ် ဖိသၣ်နၤကလၤန့ၣ် မ့ၢ်အက့ၤတသ့ဘၣ်ဃီဧါ, မ့တမ့ၢ်ဘၣ်ဃီန့ၣ် မ့ၢ်တၢ်တဲတဲပြဲဟဲအိၣ်က့ၤလၢအလီၢ်တခီဧါ, တယာ်တဘၣ်ဘၣ်လီၢ်ပှၤကညီမးမးလီၤ. အလီၢ်ဒ်တမ့ၢ်လၢလူၤမၤပျံၤမၤဖုးနီၤ ဘၣ်ဆၣ်နမ့ၢ်ဟဲတလၢဖဲ ချၢၣ်အုငါတခိၣ်အခီၣ်ထံးန့ၣ် လၢမုၢ်နၤခီန့ၣ် ပှၤဖိသၣ်န့ၣ် ဟီၣ်သီၣ်ဖးညါန့ၣ်, တဲနၤလီၤပျံၤလီၤဖုး အါတက့ၢ်လၢပှၤလၢတပျံၤတၢ်ဘၣ်ဆၢန့ၣ် တပာ်ဝဲတၢ်နီတမံၤဘၣ်နီၤ, မ့မ့ၢ်လၢပှၤလၢပျံၤတၢ်ဒူၣ်ဒီး နၢ်ဟူဖိသၣ်ဟီၣ်သီၣ်ဒီး တဲတီၤချ့ထီၣ်အခီၣ်ဒီး ခွဲးလီၤကိးဂၤဒဲးလီၤနီၤ. အဃိသတးန့ၣ် အတၢ်နီၢ်ကီၢ်လၢယဟဲတဲဂုာ်ဒီပုၢ်ဒီဝဲၢ်နီၤ, တမ့ၢ်လၢယဟဲတဲလီၤနံၤတၢ်ဒီး ယတဲကြီထီၣ်တၢ်တမ့ၢ်ဘၣ်, ပှၤကိးဂၤဒဲးသ့ၣ်ညါဝဲချၢၣ်တခိၣ်အံၤ အမံၤအသၣ်န့ၣ်လီၤနီၤ. ဒီးဒီပုၢ်ဝဲၢ်နီၤ, တၢ်လၢပှၤလၢအကဲထီၣ်ပှၤမုၣ်ပှၢ်မ့ၢ်ဂ့ၤ, ပှၤပိာ်ခွါမ့ၢ်ဂ့ၤလၢအသး ပတဲယၤလဲၣ် အပျံၤတၢ်ညီသ့ၣ်တဖၣ်န့ၣ်ဒီး တုၤမ့ၢ်အနၢ်ဟူဝဲချၢၣ်တခိၣ်အံၤ ဖိသၣ်ဟီၣ်သီၣ်လၢအကိာ်ပူၤဧါ မ့ၢ်လါခံဧါ, ဃုကွၢ်နာ်က့တထံၣ်ဘၣ်မး. အဝဲပျံၤတၢ်န့ၣ် ဘၣ်ဟဲလုၢ်ဟဲလဲဟဲဒုးအီၣ်က့ၤဝဲအဆူၣ်အဆၣ်ဖဲန့ၣ် လၢညါန့ၣ် တၢ်လုၢ်တၢ်ပာ်အိၣ်ဒီဒူၣ်နီၤ, မ့ၢ်ပှၤလဲတၢ် ပှၤခိးပှၤသၢခိးဒီးတၢ်အီၣ်တၢ်အီသ့ၣ်တဖၣ်န့ၣ် အဝဲသ့ၣ် အဝဲမၤက့ၤဝဲဒ်န့ၣ်မး. မ့မ့ၢ်ဒ်သိးလၢ ပဒိၣ်ထီၣ်စိၤမး, ဘၣ်ဆၣ်သနာ်က့ခါအံၤန့ၣ် အဝဲပကတဲဒ်လဲၣ် ဒီပုၢ်ဝဲၢ်နီၤ, ဘၣ်မနုၤလၢ အဝဲ ပှၤတပျံၤအီၤလၢအါအါလၢၤဘၣ်. ခီဖျိလၢပှၤဟဲမၤအီၣ်က့ၤကျိာ် မၤအီၣ်က့ၤသဝီနီၤ, တၢ်သ့ၣ်တဖၣ်အံၤဒီး ပှၤနၢ်ဟူဒံးဝဲပူၤဘျီပူၤဘျီဒံး တမ့ၢ်လၢထီဘိလၢၤဘၣ်နီၤ. ဒီးယသရၣ်ဖးဒိၣ်တဂၤဟဲမၤတူၢ်ရ့ၣ်ကျိာ်ဖဲအံၤလီၤနီၤ, ဖဲဝါခီတပၤအံၤလီၤ. အဝဲဘၣ်ယၤယလဲၤပျးဒီပုၢ်ဒီဝဲၢ်တဘျီလံနီၤ, အဝဲဒဲးအိၣ်ဖဲန့ၣ် တယံာ်ဘၣ်. အဃိသတးန့ၣ် တသ့ၣ်ညါပျံၤလၢၤဝဲက့ဘၣ်. ဒီးဖါတံၢ်တဂၤလၢဟဲအိၣ်ခိးန့ၢ်အဒဲလၢညါ လၢအတူၢ်ရ့ၣ်ဖိ အသဲးဖိစးထီၣ်သူၣ်လီၤဝဲခါန့ၣ်, ဖါတံၢ်တဂၤန့ၣ် တဲပျးယၤယဲ တဲဝဲ ဘၣ်လၢလါဒိၣ်လါပှဲၤချၢၣ်တခိၣ်ဘၣ် ဖိသၣ်ဟီၣ်သီၣ်မးလၢအခံလဲၣ် တဲဝဲ လၢအခီၣ်ထံးလဲၣ်, မ့ၢ်နသ့ၣ်ညါဂ့ၢ်ကျိၤယၤ, အတမ့ၢ်အိၣ်တဝီတီၤပျၢ်ဒ့ဘၣ်. အံၤတီတံၢ်ဒီးသ့ၣ်ညါဝဲတၢ်ဘၣ်မတၤဒ်လဲၣ်, ပာ်ဖိသၣ်သံတဂၤ ပဟဲဆွံဖဲချၢၣ်ကဆူးပူၤ, သံတဂၤ ပဟဲဆွံဖဲချၢၣ်တခိၣ်အကိပူၤအံၤဒီး နကနၢ်ဟူတၢ်ဃီ ကူၣ်ကျဲသးကပျံၤထီၣ်တၢ်မုာ် တဲဝဲ သးမံတဂၤတအဲၣ်ဘူၣ်ဘၣ်, ဘၣ်တနၤဝဲလဲၤထီၣ်မံလၢသဝီပူၤအိၣ်က့ၤ, ဒီးလၢမုၢ်ဆ့ၣ်ထီၣ်မးဟဲက့ၤလီၤက့ၤဂီၢ်ယဲန့ၣ်, အဝဲဆဲးအီၣ်ဒီးထု ဖဲအံၤ အဝဲမၤအီၣ်ဒီး ဘျးအီၣ်ဒီးပျံၤဆဲးအီၣ်ဒီးယုၢ်မတၤဒ်လဲၣ်, အသရၣ်ဒီးအီၣ်ဘၣ်အိၣ်အီၤက့ၤ, အဝဲန့ၣ်မ့ၢ် တၢ်တခါလၢအဲၣ်ဒိးတဲပျးက့ၤ ချၢၣ်အုငါအဂ့ၢ်, ချၢၣ်အုငါစံးတၢ်န့ၣ် ပှၤအုငါဟီၣ်သီၣ်, ပှၤဖိသၣ် နီၢ်ဆံးဆံးအိၣ်ဖျဲၣ်လီၤသီဧါန့ၣ် 2 လါ 3 လါတဖၣ်န့ၣ် ပှၤဟဲဆွံဝဲဖဲ မ့မ့ၢ်လၢခါအံၤဒုး ပှၤတမၤလၢၤဒ်န့ၣ်ဘၣ်နီၤ, ခဲခဲအံၤန့ၣ် ပှၤမ့ၢ်တကုအီၤဘၣ်န့ၣ်နီၤ ပှၤကခူၣ်လီၤ ကန့ၣ်မး, မ့ၢ်လၢညါဒီး မ့ၢ်တၢ်တမျိုးဘၣ် ယတဲတဘၣ်ယဲဘၣ် ဒီပုၢ်ဒီဝဲၢ်သ့ၣ်နီၤ, အဝဲမ့ၢ်ချၢၣ်အုငါအဂ့ၢ်အကျိၤလၢ ယအဲၣ်ဒိးဒုးသ့ၣ်ညါ ဒီပုၢ်ဝဲၢ်သ့ၣ်တဖၣ်လၢ တၢ်လီၢ်တီၤပျၢ်ဒ့လၢအအိၣ်ဒံးတဘျုးတီၤဒံးနီၤ, ဘၣ်ဆၣ်သနာ်က့တနံၤညါ ယတဲဘၣ်ဃးလၢချၢၣ်တခိၣ်အဂ့ၢ်တစဲးဖိနီၤ, အဝဲန့ၣ် တၢ်လီၤပျံၤလီၤဖုးလၢကါဃၢၤတအိၣ်ဘၣ် အိၣ်ဒၣ်ဆီးနၤလၢ ပှၤဖိသၣ်ဟီၣ်သီၣ်ဒီး လၢလ့ကျါဒီးဟီၣ်သီၣ်ယဲ လၢချၢၣ်ခံဒီးဟီၣ်သီၣ်ယဲ, မ့ၢ်လၢပှၤကပျံၤတၢ်ယဲ ယၤဒီး ယလဲၤလ့အီၣ်ဒ့ၣ်ဟးက့ၤ မ့ၢ်သီၣ်ဒီးဘၣ်ယၤတထံၣ်န့ၣ် အဂဲၤယၤခံဘျီယဲ, တမ့ၢ်လၢအဖှံပှၤကွံာ်ပှၤဒီးတၢ်နီတမံၤဘၣ်, ဘၣ်ဆၣ်သနာ်က့အဝဲ ဖိသၣ်ဟီၣ်သီၣ်န့ၣ် အိၣ်ညီလၢခံဂၤသၢဂၤညါအဃိသတးန့ၣ် ယတဲတီထီၣ်ယခီၣ်ယတတၢၢ်ယဲလီၤ, လၢယၤန့ၣ် ယပျံၤတၢ်ညီနီၤ, မ့မ့ၢ်ခံဂၤတစံၣ်ဘၣ်, အဃိသတးန့ၣ် ကကဲက့ၤတၢ်ဝံတၢ်ကလၤ ပှၤဖိသၣ်အကလၤလၢက့ၤတသ့ဘၣ်, ကကဲထီၣ်ဘၣ်ဖုးအသးဒ်န့ၣ်သ့ၣ်သ့ၣ်, မ့တမ့ၢ်ဘၣ်န့ၣ်နီၤ တဲတၢ်တဲပြဲသ့ၣ်တဖၣ်န့ၣ် ဟဲအီၣ်က့ၤဝဲ ပှၤဖိသၣ်အကၠိၣ် အကၠိၣ်ဧါမတၤဒ်လဲၣ်န့ၣ် တၢ်ဖိသၣ်သံန့ၣ် အကလၤက့ၤလီၤနီၤ, ပှၤတဲက့ၤလၢမုၢ်ဃါအိၣ်လီၤ, အိၣ်လၢမုၢ်ဃါတၢ်ကွဲးနီၣ်မလီၤန့ၣ် က့ၤကဒါလၢမုၢ်ဃါအိၣ်လီၤ, အဃိသတးန့ၣ် လၢတၢ်န့ၣ်အဃိန့ၣ် ဘၣ်တဘၣ်ကမ့ၢ်တဲပြဲလၢဟဲအိၣ်က့ၤအလီၢ်သ့ၣ်သ့ၣ်ကန့ၣ်မ့ၢ်နီၤ, ဒီးယဟဲတဲဒၣ်ယဲအံၤတပျံၤလီၤ, ဘၣ်မတၤလဲၣ်မုၢ်ဆါခါနီၤ, မ့မ့ၢ်မုၢ်နၤဒီး နဟဲဆ့ၣ်နီၤတဲဒၣ်ယဲဒီး ဘၣ်ဒီးအစ့းတပ့ၤတဝါဘၣ် ဒီပုၢ်ဒီဝဲၢ်နီၤ, အဝဲလၢညါအိၣ်ဒီးလ့ပူၤဖးယီၢ်တဆူနီၤ, လ့ပူၤဖးယီၢ်တဆူန့ၣ် ကဒုးကွၢ်ဝဲဂိၤမီၣ်တကိး လၢ camera လၢအမဲာ်ညါပာ်စဲးဖိနီၤ, နာ်က့ဒီး မူတကိးသ့ၣ်ယလဲၤတတုၤဘၣ်နီၤ, ယဆိကမိၣ်လၢယလဲၤထီၣ်တတုၤဘၣ်တၢ်ခဲယဲနီၤ, အဝဲပှၤကျီလီၤပျီတၢ်တလိၣ်န့ၣ် ပှၤသူၣ်တဘျုး ပှၤသူၣ်တဘျုးအဃိသတးန့ၣ် ကျီလီၤပျီတၢ်စီၤဝါကျိၣ်ဟဲလီၤခါအံၤလီၤ, ယဆိသးလၢကဟဲကၠိယၤဖးဖးယံာ်လံ ဒီးအဝဲဟဲလီၤခါခဲအံၤလီၤ, လၢတၢ်ဟဲထီၣ်ယဲနီၤ အိၣ်ကါကျဲကပၤလီၤလၢတၢ်တခါန့ၣ်လီၤနီၤ, လ့ပူၤတဆူန့ၣ်လီၤ ဖဲသ့ၣ်ခၣ်လၢ်န့ၣ်နီၤ, ပဟဲပာ်ပှၤဖိသၣ်အါဒိၣ်မး ဒီးတၢ်ကဆူးတ့ၢ်လၢဖးတၢၢ်လၢဖးလၢ် ဟဲလီၤဃီ အဝဲဒၣ် ဒုးန့ၢ်လီၤတံၢ်က့ၤ ဂိၤမီၣ်တကိးနီၤ, ဘၣ်ယၤယဒုးန့ၢ်လံနီၤ, တၢ်တခိၣ် ယဒိတၢ်ဂီၤ, အဝဲဒိၣ်ဘၢက့ၤတနီၤ လၢညါန့ၣ် ပှၤဟဲဆွံလီၤဝဲပှၤဖိသၣ်ဖဲတၢ်ကဆူးပူၤဖဲ ဖဲအကဆူးကတ့ၤဘၣ်ဆွံလၢမီပူၤတနီၤ ပှၤဘိၣ်လၢ အဝဲယၣ်မ့ၢ်ထီၣ်က့ၤဧါတနီၤနီၤ, အဃိသတးန့ၣ် လါဒိၣ်လါပှဲၤန့ၣ် အဝဲ မၤသးလၢမ့ၢ်အမိၣ်သးအီၣ်တၢ်, ဒ်သိးယတဲန့ၣ် ကဘၣ်ဘၣ်ကမ့ၢ်က့ၤတဲပြဲမတၤဒ်လဲၣ်ဟဲအိၣ်က့ၤလၢလီၢ်ကျဲ အဒ်န့ၣ်လီၤနီၤ, ဒီးယဟဲထီၣ်အိၣ်ခိးဘၣ် လၢခံန့ၣ် အဟီၣ်တသီၣ်လၢအါလၢၤဘၣ်န့ၣ် မုၢ်ဆါခါ ယဟဲထီၣ်အိၣ်ခိးဘၣ် အဝဲဒၣ်ထိၣ်လၢအခံက့ၤနီၤ, ယခးအီၣ်ထိၣ်ဘၣ်မနုၤလဲၣ် ချၢၣ်တခိၣ်ကွၢ်ချၢၣ်အီၣ်က့ၤမးနီၤ, မ့ၢ်လံၣ်ဒုးတအိၣ်လၢၤဘၣ် အိၣ်ဘူးဒီးဟံၣ်တဒိၣ်တလၢ အိၣ်ဖဲဟံၣ်ဃၢၤဒိၣ်တလၢ လံၣ်မတၤဟဲအီၣ်တတုၤ, တဲတဲခီန့ၣ် လံၣ်အိၣ်နီၤလၢတၢ်ဝါပၤန့ၣ်, အဝဲန့ၣ်မ့ၢ်တၢ်လၢဒုးသ့ၣ်ညါက့ၤဂိၤမီၣ်တကိးသ့ၣ်တဖၣ်နီၤ, ယတကိးကျိၣ်ဟဲတုၤခါအံၤလီၤ, ဆိကမိၣ်သးအိၣ်ခိးနၤဖးယံာ်ညါ မၢနဒိးန့ၢ်တၢ်ဂီၤဒီး နလီၤမၢ်ပံ OK နီၤ, ဒုးသ့ၣ်ညါဒီပုၢ်ဝဲၢ်လၢချၢၣ်တခိၣ်အဂ့ၢ်အကျိၤလံ ချၢၣ်အုငါတခိၣ်အဂ့ၢ်အကျိၤလံနီၤ, တၢ်လၢပှၤလၢပျံၤဝဲဒိၣ်ကတၢၢ်န့ၣ် မ့ၢ်ဒၣ်ယမိၢ်လီၤ ဒီပုၢ်ဝဲၢ်သ့ၣ်နီၤ, အဝဲပျံၤဝဲဖးညါန့ၣ် က့ၤမံမီပျီသီက့ၤ တၢ်မ့ၢ်နၢ်ဟူဝဲတၢ်ဟီၣ်သီၣ်န့ၣ်, မ့မ့ၢ်ယၤန့ၣ် ယပျံၤနာ်က့ ယတက့ၤမံမီပျီသီတၢ်ပသံးက့ဘၣ်. အဃိသတးန့ၣ် တၢ်လီၢ်လၢအဆူၣ်အဆူၣ် တၢ်လီၢ်လၢ အကဲထီၣ်သးလၢတၢ်လီၤလးမၤသး တမံၤလါလါန့ၣ် အိၣ်တဘျုးတီၤဒံးနီၤ, ယကလဲၤဒုးသ့ၣ်ညါဒီပုၢ်ဒီဝဲၢ်တနံၤတတီၤတနံၤတတီၤ, တၢ်မ့ၢ်ချုးယၤမး. အဃိသတးန့ၣ် စံးဘျုးစံးဖှိၣ်ဘၣ်က့ၤ ဂိၤမီၣ်သကိးဒီပုၢ်ဒီဝဲၢ် ယပုၢ်ယဝဲၢ်လၢကလံၤကျါသ့ၣ်တဖၣ် ယဒီတံၤဒီသကိးလၢကလံၤကျါလၢတထံၣ်ဘၣ်လိာ်သးနီတဘျီဘၣ်သ့ၣ်တဖၣ်လၢ အဟ့ၣ်ဂံၢ်ဟ့ၣ်ဘါပှၤလၢတၢ်ကွၢ်ပ video clip သ့ၣ်တဖၣ် ဒီးဒီပုၢ်ဒီဝဲၢ်တမူတကိးလၢဂိၤမီၣ်သကိးလၢသ့ၣ်ညါပှၤ ဒီးထံၣ်ဘၣ်ပှၤသ့ၣ်တဖၣ် စံးဘျုးသုဒိၣ်မးန့ၣ်လီၤ. အကတၢၢ်န့ၣ် ကစံးယဲလၢပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.